ဂီၤနံၤဟါနၤလၢအဂ့ၤ ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ အဲၣ်ဒိးဟဲဖဲဒီး အဲၣ်ဒိး update နီၤ ဒုးအိၣ်ထီၣ် ဒုးနၢ်ဟူက့ၤ တၢ်လၢ ကီၢ်ခိၣ် Donald Trump မၤဝဲကဲထီၣ်လိၣ်ထီၣ်သ့ၣ်တဖၣ် လၢအသီသ့ၣ်တဖၣ် ဒီးတၢ်လၢအဝဲဒၣ်ကမၤဝဲဆူညါသ့ၣ်တဖၣ် ဘၣ်ဃးလၢ တၢ်ဂ့ၢ်တၢ်ကျိၤ insurance Medicare အဝဲဒၣ် တၢ်အီၣ်တၢ်အီ food stamp တၢ်သ့ၣ်တဖၣ်န့ၣ်ဟီဒီး အဝဲ ပပာ်ဘၣ်စၢၤတစိၢ်ဖိ ပကဟဲက့ၤကဒါ တၢ်လၢအဒိၣ်န့ၢ်ယိာ်န့ၢ်ဝဲန့ၣ် လၢကီၢ်အမဲရကၤအလီၢ်ခံ တၢ်မနုၤအိၣ်လဲၣ်, လၢကီၢ်အမဲရကၤအလီၢ်ခံ မတၤအဲၣ်ဒိး, လၢကီၢ်အမဲရကၤအလီၢ် မတၤအဲၣ်ဒိးထီၣ်ဝဲဒၣ် ဒိၣ်စိဒိၣ်ကမီၤဝဲဒၣ်လဲၣ်, တၢ်သ့ၣ်တဖၣ်အံၤဟီန့ၣ်ဒီး ပမ့ၢ်တကွၢ်ထံကွၢ်ဆးက့ၤဘၣ်န့ၣ်ဒီး အဝဲ ပနၢ်ပၢၢ်ကမၣ်ဝဲဒၣ်ထံကီၢ်တဘ့ၣ်အတၢ်ဂဲၤလိာ်ကွဲသ့ဝဲဒၣ်န့ၣ်လီၤ. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ်န့ၣ် တၢ်ဂ့ၢ်ဒ်ကိးဝဲတခါခံခါ ဘၣ်ဃးဝဲဒၣ်ဒီးအံၣ်စရ့လး အဝဲဒၣ် Prime Minister ဘၣ်တၢ်ကွဲမုာ်အီၤလၢလါ February 4 သီ လၢကဟဲဝဲဒၣ်ဆူ Washington DC လၢကကတဲသကိးတၢ်ဒီး ကီၢ်ခိၣ် Donald Trump န့ၣ်လီၤ. အဃိဒီးတနံၤညါအံၤ တချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်ဝဲဒၣ်ကီၢ်သူလ့ၤထံဖိကီၢ်ဖိကမျၢၢ်ခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်လၢပကဖးထီၣ်လၢအခီၣ်ထံးတမံၤ ပထံၣ်ဘၣ်လၢတၢ်ကစီၣ်အါဂၤ ပှၤအါဂၤပဲာ်ထံနီၤဖးတၢ် ဒီးတၢၣ်ပီၣ်တၢၣ်ပီတၢ်တဲတၢ် တဂၤလၢပတၢ်သ့ၣ်ညါနၢ်ပၢၢ် တဂၤလၢပတၢ်တူၢ်ဘၣ်ဒၣ်ဝဲ အဝဲဒၣ်ဘၣ်ဝဲဒၣ်ဂၤမံၤဂၤမံၤဒီးကမၣ်ဝဲဒၣ်ဂၤမံၤဂၤကလုာ်န့ၣ်လီၤ. ဒီးလၢကျါပှၤပဲာ်ထံနီၤဖးတၢ်အိၣ်တဂၤ ဟဲဝဲဒၣ်လၢ KPTV ပှၤတဂၤန့ၣ် ယတထံၣ်အမံၤနီတဘျီဘၣ် ပှၤတဂၤန့ၣ်နီၤ အဝဲဒၣ် အခီပညီန့ၣ်ဒီးပှၤဝဲန့ၣ်ဒီး အပဲာ်ထံနီၤဖးတၢ်ဂ့ၤဒီး အကတိၤတၢ်န့ၣ်ဒီး အဝဲဒၣ်ခီပညီဒီး analyst ပှၤလၢအပဲာ်ထံနီၤဖးတၢ် ပှၤလၢအဆိကမိၣ်တၢ်ဂ့ၤဒီး အဝဲအိၣ်ဝဲဒၣ်လၢ တၢ်လၢဝဲပတဲသ့ၣ်တဖၣ် မုၢ်ဆ့ၣ်မုၢ်ဂီၤသ့ၣ်တဖၣ်န့ၣ် လၢအချၢဃံတကပၤတကဲး ခီပညီအဝဲအတၢ်ထံၣ်အတၢ်နၢ်ပၢၢ်န့ၣ်ဒီး အဝဲ ခီပညီဒီး လၢ another page လၢ level လၢအဂၤတခါဒီး ပတီၢ်တဒ်သိးဝဲပတဲနၤန့ၣ် တဲယၤယတဲ မုၢ်ဆ့ၣ်မုၢ်ဂီၤ food stamp ကဒ့ဧါ မ့ၢ် Medicaid ကဒ့ဧါ ကါ insurance ကဒ့ဧါ တၢ်ကျါန့ၣ် တဘၣ်ဃးဝဲဒၣ်န့ၣ်နီၤ ထံကီၢ်အိၣ်ဒီးကမူၤကမၣ်ဒ်လဲၣ် အဃိဒီးပှၤလၢ ကနာ်ဘၣ်ဝဲဒၣ် ပှၤတဂၤန့ၣ်တဲတၢ်န့ၣ် လဲၤနုာ်လီၤကနၣ်သ့လၢ KPTV န့ၣ် အဃိန့ၣ်ဒီး အဝဲန့ၣ်ဟီန့ၣ် တၢ်ဂ့ၢ်ဝဲန့ၣ်ဟီန့ၣ် ယတတဲလၢၤဘၣ်. ခီဖျိပှၤတဂၤန့ၣ်ဒီး အဝဲတဲဝဲဒၣ်န့ၣ်ဒီး ယကနၣ်န့ၣ်ဒီး အလၢပှဲၤလိာ်အသး လၢအတၢ်ကဲထီၣ်အသးလၢမုၢ်မဆါတနံၤညါ ဘၣ်မနုၤလၢ ကီၢ်ခိၣ် Donald Trump ကဘၣ်မၤတၢ်ဒ်လဲၣ်ဒီး တၢ်ကဲထီၣ်အသးဒ်န့ၣ်လဲၣ်. အဝဲပထံၣ်ဘၣ်ဝဲဒၣ်လၢ state ကိးဘ့ၣ်ဒဲး ခဲအံၤဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တမ့ၢ်ထဲထံဂုၤကီၢ်ဂၤဘၣ်. အဝဲမၤဝဲတထံၣ်ဒ်ခီဖျိဒီး ကျိၣ်စ့လၢဟဲနုာ်လီၤဝဲဒၣ်လၢထံကီၢ်ပူၤလၢ အတကဲဘျုးကဲဖှိၣ်ဒိၣ်ဒိၣ်မုၢ်မုၢ်ဘၣ်န့ၣ်ဒီး အဝဲထီၣ်တဲာ်လၢာ်ကၠီ ပှၤမၤစၢၤပှၤသူၣ်က့သးပှၢ်မ့ၢ်မတၤ food stamp မ့ၢ်ကၠိတၢ်အီၣ်မုၢ်ဆ့ၣ်မုၢ်ဆါ အဝဲသ့ၣ်တဖၣ်န့ၣ်ဒီး က freeze ခဲလၢာ်ခဲဆ့န့ၣ်လီၤ. အဝဲဒၣ် အခီပညီန့ၣ်န့ၣ် ပသ့ၣ်ညါဘၣ်လီၤတံၢ်လီၤဆဲးလၢကီၢ်ခိၣ် Donald Trump အဝဲကမၤတၢ်ဝဲန့ၣ် ဒီး pass တ pass အီၤန့ၣ်ဒီး အဝဲန့ၣ်အိၣ်ဒံးဒီးလၢ state သ့ၣ်တဖၣ်အတၢ်ဂဲၤလိာ် state သ့ၣ်တဖၣ်န့ၣ် အတၢ်ဂုာ်ကျဲးစၢးအဖီခိၣ် လၢကတၤတၢ်ဒီး ကဒုးတၢ်ဒီး အဝဲ federal ပဒိၣ်ပပှၢ်ကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ဒ်ဝဲပဘၣ်ခိးကွၢ်ဒံးဆူညါတပတီၢ်ဒံး အဃိန့ၣ်န့ၣ် ပှၤဂၤပာ်ဒ့ၣ်ပာ်ကမၣ်ဒီးထံၣ်ကမၣ် Donald Trump ဒီး ဆိကမိၣ်ကမၣ်ဝဲဒၣ်အိၣ်ဒီဒူၣ် ဒီးပှၤတနီၤနီၤဒုးအဲၣ်ဘၣ် ဒီးပှၤဝဲမၤတၢ်ဒုးဘၣ်လီၤဂ့ၤဝဲဒၣ်အိၣ်ဒီဒူၣ် အဃိန့ၣ်န့ၣ် မ့မ့ၢ်လၢတၢ်ဂ့ၢ်ဝဲဟီန့ၣ်န့ၣ် နၤယၤပဝဲပှၤကညီဖိသ့ၣ်တဖၣ်အံၤ တၢ်ကီတၢ်ခဲ ယဆိကမိၣ်သးလၢတၢ်ကီတၢ်ခဲလၢပဂီၢ်ဒီး တမ့ၢ်တၢ်လၢအအိၣ်ဒိၣ်ဒိၣ်နးနးကျံၤကျံၤဘၣ်. မ့မ့ၢ်လၢယၤတဂၤဒီး ထံကီၢ်လၢပအိၣ်ဝဲအံၤ ပယူးယီၣ်ပာ်ကဲ ပအိၣ်ဒီးတၢ်ခွဲးတၢ်ယာ် ပှၤအိၣ်ဒၣ်လၢပထ့လီၤပတဲ ပှၤသူဖံးပှၤဝါဖံး ပကမၤနၢ်ကၠိန့ၣ် တနီၤနီၤပျံၤတၢ်ဘၣ်ယိၣ်တၢ် ယအဲၣ်ဒိးတဲန့ၣ် တလိၣ်ပျံၤ တလိၣ်ဘၣ်ယိၣ် တလိၣ်ကိၢ်ဂီၤနီတမံၤဘၣ်. ပဟဲလၢကီၢ်တဘ့ၣ်ယၤပူၤန့ၣ်ဒီး အဝဲအံၤ ကီၢ်အမဲရကၤ ပဒိၣ်ပပှၢ်ခိၣ်နၢ်သ့ၣ်တဖၣ် အိၣ်ဒီးတၢ်လီၤအီလီၤလီၤတံၢ်လီၤဆဲး, ကီၢ်ခိၣ်တဂၤအံၤဒ်သိးယတဲတ့ၢ်လံ, ကီၢ်ခိၣ်တဂၤဒီးမ့ၢ်ပှၤဒိၣ်ကျိၣ်ဒိၣ်စ့, အဝဲအိၣ်လၢကုၢ်ပူၤပှၢ်ပူၤလီၤ. ဒီးအဝဲဒၣ်မၤတၢ်ဒ်သိးပှၤဒိၣ်ကျိၣ်ဒိၣ်စ့လီၤ. ဘၣ်မနုၤလဲၣ် ကီၢ်အမဲရကၤခဲအံၤန့ၣ် ပြၢလိာ်အသး ထံကီၢ်တဘျုးဘ့ၣ် လၢအဲၣ်ဒိးတၢ်တၢ်ဒီးအမဲရကၤန့ၣ်လီၤ. အဃိဒီးပမ့ၢ်ဘၣ်ကွၢ်အံၤလၢ အမဲရကၤကျိၣ်စ့ ဟးထီၣ်အါအါဂီၢ်ဂီၢ် အိၣ်ဒၣ်လၢထံဂုၤကီၢ်ဂၤလၢ တၢ်ကရၢကရိလၢဒ်သိး WHO မ့ၢ်ဂ့ၤ, နမ့ၢ်ကနၣ်ပှၤတဲလံ WHO မ့ၢ်ဂ့ၤ, ခီဖျိ UN မ့ၢ်ဂ့ၤ, NATO မ့ၢ်ဂ့ၤ, အဝဲဒၣ် ခီဖျိဒီး fund လၢအမဲရကၤပာ်ဂီၤဃုာ်ဝဲဒၣ်ထံကီၢ်သ့ၣ်တဖၣ်န့ၣ်န့ၣ် ပှၤလၢအဟ့ၣ်လီၤကျိၣ်စ့အါကတၢၢ်န့ၣ်မ့ၢ်ဒၣ်ကီၢ်အမဲရကၤန့ၣ်လီၤ. အဃိဒီး စ့သ့ၣ်တဖၣ်န့ၣ် အ billion တဖၣ် billion န့ၣ်ဒီး ခဲအံၤန့ၣ်ဘၣ်ထီၣ်လၢကီၢ်ခိၣ် Donald Trump ဒီးပတုာ်ကွံာ်ခဲလၢာ်ခဲဆ့န့ၣ်လီၤ. ဒီးစ့လၢတၢ်ပတုာ်ဝဲထံဂုၤကီၢ်ဂၤသ့ၣ်တဖၣ်န့ၣ်န့ၣ် ကဲမ့ၢ်ဒ်န့ၣ် တၢ်ကဲဘျုးက့ၤလၢမတၤအဂီၢ်လဲၣ်. စ့သ့ၣ်တဖၣ်န့ၣ် လဲၤက့ၤဖဲလဲၣ်. ဟဲလၢပဒိၣ်ပပှၢ်ဘၣ်မ့ၢ် လဲၤလၢပှၤထၢၣ်ဖိဘၣ် လဲၤဖဲလဲၣ်. ဝဲဒၣ်ပကထံၣ်ဘၣ်န့ၣ်လီၤ. အဒိဒီးခဲကဲဒီး နကငါဝဲဒၣ် ပှၤလၢအကဟးဖီၣ်တၢ် ICE လၢပကွၢ်ဒၣ်လၢ Immigration Custom Enforcement သ့ၣ်တဖၣ်န့ၣ်န့ၣ် နဘၣ်ငါန့ၣ်တဂၤန့ၣ်ဆံးအါလဲၣ်. စ့လၢ billion billion ဘၣ်န့ၣ် ဟဲက့ၤဒီးနုာ်လီၤဝဲဒၣ်လၢပှၤမၤတၢ်ဖိအမဲရကၤပှၤ security ပှၤလၢနုာ်လီၤဝဲဒၣ် ဘၣ်တၢ်ဆှၢဒီးကဘီသုးမ့ၢ်ဂ့ၤ, ကဘီမ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, တၢ်အဝဲန့ၣ်စ့န့ၣ်လၢအါထီၣ်ဝဲဒၣ် လၢသုးမုၢ်သံၣ်ဘိတကပၤ အဝဲဒၣ်ပအိၣ်ဒၣ်လၢကီၢ်အမဲရကၤန့ၣ် ပအိၣ်ဒၣ်လၢ state အဝဲဒၣ်အ National Guard အဝဲဒၣ် ကီၢ်စဲၣ်, ကီၢ်စဲၣ်အ National Guard ဒီး ကီၢ်ပဒိၣ်အ National Guard န့ၣ် အိၣ်ဒံးဝဲဒၣ်ပတီၢ်တဖၣ်ပတီၢ်. အဃိန့ၣ်ဒီး ပကွၢ်ခဲခဲန့ၣ်ဒီး ကီၢ်စဲၣ်ဖိသ့ၣ်တဖၣ်န့ၣ်န့ၣ် အဝဲမ့ၢ်တန့ၢ်ဘၣ်စ့ လၢကီၢ် လၢထံကီၢ်လၢ federal လၢ Washington DC ဘၣ်န့ၣ်ဒီး အဝဲဒၣ်အ fund သ့ၣ်တဖၣ် မ့ၢ်ထီၣ်တဲာ်ဝံၤနီၤ ဒ်သိး Minnesota ပတဲအဒိပအိၣ်လၢ Minnesota သုးသ့ၣ်တဖၣ်န့ၣ်ဒီး မ့ၢ်ဘၣ်ဟးထီၣ်ကွံာ်ဟးထီၣ်ကွံာ်သ့, အကၠိတဖၣ်န့ၣ် မ့ၢ်သရၣ်မ့ၢ်ဘၣ်ဟးစှၤထီၣ်စှၤထီၣ်ကွံာ်သ့, ဘျီန့ၣ်ဒီး ခီဖျိကိးကပၤဒဲးမး ခီဖျိဒီးစ့ တၢ်လၢ state တဘ့ၣ်တဘ့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် တၢ်အထုးထီၣ်စ့တသ့ဘၣ်, ဝံၤဒီးအကဘၣ်မၤန့ၢ်စ့လၢ အဝဲဒၣ်ကီၢ်မိၢ်ပှၢ်ပူၤန့ၣ်လီၤ. အဃိန့ၣ်ဒီး ခဲခဲဒီးတၢ်ကီတၢ်ခဲဘၣ်ဝဲဒၣ် state အါမး, ခီဖျိလၢ တၢ်သူဝဲဒၣ်ကျိၣ်စ့ဝဲန့ၣ်ဒီး အါတက့ၢ်လၢ ခီဖျိလီၤ တၢ်မၤလၢပှၤတမၤသ့ၣ်တဖၣ်န့ၣ်ဒီး ခီဖျိလီၤပှၤက့ၤမၤလၢာ်ဂီၤဝဲဒၣ်စ့ဖျါဝဲဒၣ်ဒ်န့ၣ်, အဃိဒီးလၢပျၢၤန့ၣ်ဒီးအဒိ တၢ်သူၣ်ထီၣ်က့ၤ wall မ့ၢ်ဂ့ၤ, make a wall အဝဲဒၣ်ခီဖျိဒီး တၢ်ဒူၣ်သ့ၣ်တဖၣ်မ့ၢ်ဂ့ၤ တၢ်ဆှၢက့ၤသ့ၣ်တဖၣ် ပှၤဆှၢက့ၤဒီးလၢာ်စ့တစှၤဘၣ်. ပှၤတနီၤထံၣ်ဝဲလၢအဝဲလၢာ်ဂီၤစ့လီၤ, ဒီးတနီၤနီၤထံၣ်ဝဲလၢတၢ်ဂ့ၢ်နီၤစ့ဝဲပသူဝဲဒၣ်လၢအကီၢ်လၢကမၤရှဲမၤလၢတၢ်, တနီၤထံၣ်ဝဲအဘၣ်, ဒီးတနီၤနီၤစ့သ့ၣ်တဖၣ်န့ၣ်လၢအ billion billion သ့ၣ်ဝဲဘၣ်တၢ်သူအီၤလၢ ခီဖျိပဒိၣ်ပပှၢ်ဖိသ့ၣ်တဖၣ်အံၤ တၢ်ဖံးတၢ်မၤလၢအမၤတၢ်တကျါအံၤ, ဒီးအဒံးအကမၢ် အဝဲသ့ၣ်ဒိးဝဲလၢတလွံၢ်နံၣ်အတီၢ်ပူၤန့ၣ်ဒီး ကီၢ်အမဲရကၤအကမၢ်လၢအဝဲဒၣ် billion, အ billion, အဝဲဒၣ် ခီဖျိတနံၤတနံၤလၢ 30 billion, 300 billion စ့သ့ၣ်တဖၣ်အံၤန့ၣ်န့ၣ် အဒိန့ၣ်ဒီးအမဲရကၤမ့ၢ်မၤပတုာ်ဝဲဒၣ်တၢ်မၤဒ်သ့ၣ်တဖၣ်န့ၣ်ဒီး တနံၤတနံၤဒီးအကမၢ်န့ၣ်ကလီၤစှၤလၢအ billion လၢဆံ အဃိန့ၣ်န့ၣ် ကီၢ်အမဲရကၤမ့ၢ်ထံကီၢ်တဘ့ၣ်လၢအကမၢ်အါကတၢၢ်, အဃိဒီးကီၢ်ခိၣ် Donald Trump ဒၣ်ဝဲပသ့ၣ်ညါဒ်လံ, လၢအပူၤကွံာ် လၢထီၣ်ဒံးကီၢ်ခိၣ်လၢ 45 ဝီတဝီ ကဲဝဲဒၣ် 45 ဂၤတဂၤ president ဆၢကတီၢ်န့ၣ်ဒီး ကျိၣ်စ့လၢအလဲၤတၢ်ဆူကီၢ်ပယီၤန့ၣ် freeze က့ၤဝဲဒၣ်, ဒီးပသ့ၣ်ညါက့ၤလၢ ဖဲလၢ Joe Biden က့ၤထီၣ်ကဒါက့ၤ စ့သ့ၣ်တဖၣ်န့ၣ် ဘၣ်တၢ်အိၣ်ထီၣ်ကဒါက့ၤအီၤ ဒီးဘၣ်တၢ်မၤစၢၤကဒါက့ၤ ထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ဒီးကီၢ်ခိၣ် Donald Trump က့ၤထီၣ်ကဒါဒီး ပ့းကဒီးန့ၣ်လီၤ. တၢ်သ့ၣ်တဖၣ်အံၤ အကဲသးဒ်န့ၣ်လီၤ. အဃိန့ၣ်န့ၣ် ပတဘၣ်ကိၢ်ဘၣ်ဂီၤဘၣ်ပျံၤဘၣ်ဖုးလၢတၢ်ကကဲထီၣ်အသး အဝဲဒၣ် ဒိၣ်ဒိၣ်မုၢ်မုၢ်လီၤဘီလီၤမုၢ်တမ့ၢ်ဘၣ်. အဃိဒီးအမဲရကၤအသ့ၣ်ညါဝဲဒၣ် အကဘၣ်ဂဲၤဝဲဒၣ် ထံဂုၤကီၢ်ဂၤကဘၣ်ဂဲၤလိာ်ကွဲ ဒ်သိးပတဲတ့ၢ်လၢထးတိၢ်သ့လံ. အမဲရကၤထံရူၢ်ကီၢ်သဲးဒ်နဂဲၤလိာ်ကွဲတဘၣ်ဘၣ်ဒီး အဝဲ တလီၤဆီဒီးတၢ်အုၣ်အမဲလံဘၣ်. အဃိန့ၣ်န့ၣ် Donald Trump ဂဲၤတမံၤ သုပိာ်လိပိာ်ခံ သုတိၢ်တၢ်တဘၣ်ကျါန့ၣ် ဖးနးလီၤ. Joe Biden ဂဲၤတမံၤ သုတိၢ်တၢ်တဘၣ်ကျါန့ၣ်ဒီး ဘၣ်သုဖးနးလီၤ. အနီၢ်ကီၢ်န့ၣ်ဒီး တၢ်သ့ၣ်တဖၣ်အံၤန့ၣ်ဒီး အဝဲ လၢတၢ်လီၢ်ခံ ပှၤလၢအဖီၣ်ဒီး ပှၤလၢဟ့ၣ်ကူၣ်ဖးဒီး ပှၤလၢအကဘၣ် ဒီသဒၢဝဲဒၣ်ထံကီၢ်ဝဲန့ၣ် အိၣ်လံဒ်လဲၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး အိၣ်ပာ်ဝဲဒၣ်လၢပှဲၤ. အဃိန့ၣ်ဒီး ဟီၣ်ခိၣ်ချၢပှၤလၢကဂဲၤလိာ်ကွဲထံရူၢ်ကီၢ်သဲးဒ်သိးကီၢ်အမဲရကၤန့ၣ် တအိၣ်နီတဘ့ၣ်ဘၣ်. တၢ်လၢကီၢ်ပယီၤမ့ၢ်တၢ်ဂဲၤတဂဲၤလီၤဒ်န့ၣ်လီၤ. ဒီးခဲအံၤန့ၣ်ဒီး ခီဖျိဒီး ပကွၢ်က့ၤလၢကီၢ်ခိၣ် Donald Trump ခီဖျိဒီးဒ်သိးလၢ Panama အဝဲအ canal တခါန့ၣ်န့ၣ် ဘၣ်မနုၤလၢဘၣ်လဲၤဟံးကွံာ်လဲၣ် ပတဲတ့ၢ်လံအသိးလံ. အဝဲဒၣ် တရူးမ့ၢ်တဟဲလီၤဘၣ်န့ၣ် အဝဲတမၤတၢ်နီတမံၤဘၣ်. ခီဖျိသ့ၣ်ညါဝဲ ပှၤလၢ ခီဖျိတၢ်လၢပှၤဂဲၤထံရူၢ်ကီၢ်သဲးမုၢ်ကျိၤဝဲၤကွာ်န့ၣ်ဒီး မ့တမ့ၢ်ပှၤလၢအနၢမုၢ်ကျိၤဝဲၤကွာ်န့ၣ်ဒီး အတၢ်လိၣ်သးတန့ၢ်ဘၣ်. အဃိဒီးပှၤလၢအကဂဲၤဝဲဒၣ်တရူးလၢ ထံရူၢ်ကီၢ်သဲးလၢမုၢ်ကျိၤဝဲၤကွာ်ဝဲန့ၣ် မ့ၢ်မၤတဲလၢကီၢ်အမဲရကၤအိၣ်ဒီး ပှၤလၢအကဆူၣ်ထဲသိးပဒိၣ်လၢအထီၣ်တဖုညါတအိၣ်နီတဘျီဘၣ်. ဒ်သိး Joe Biden သ့ၣ် အဝဲသ့ၣ်တဖၣ်အိၣ်လၢထံကီၢ်ပူၤ ဒီးမၤအီၣ်ထံကီၢ်တၢ်ဖံးတၢ်မၤ, ဒီးအဝဲသ့ၣ်တဖၣ်န့ၣ် ဘၣ်ဃးလၢမုၢ်ကျိၤဝဲၤကွာ်န့ၣ်ဒီး တဲာ်ရှ့ပှၤကညီတန့ၢ်ထံန့ၢ်ညါဘၣ်, အဝဲပအဲၣ်ဒိးတဲန့ၣ်န့ၣ်, ဒီးအဝဲသ့ၣ်ပၢတၢ်မုာ်မုာ်ခုၣ်ခုၣ် အဝဲန့ၣ်အဂ့ၤ ဘၣ်မနုၤလဲၣ် ပတတဲလၢအအၢအသီနီတခါဘၣ်, ကီၢ်ခိၣ် Donald Trump ပှၤလၢအတဲာ်ရှ့ဝဲဒၣ်တရူးသ့ၣ်တဖၣ် မ့ၢ်တအိၣ်ဒံးဘၣ်န့ၣ်ဒီး ကီၢ်အမဲရကၤဆူညါန့ၣ်ဒီး တရူးန့ၣ်ဒီးကဟဲအိၣ်ဖျဲၣ်လၢအမဲရကၤဆံးအါလဲၣ်, ကသ့ပှၤ အပှၤသ့ပှၤဘၣ်လၢကဟဲ follow သးဖဲပှဲၤကွဲၢ်ကွဲၢ်ပှဲၤကဘီလဲၣ် လၢမုၢ်ကျိၤဝဲၤကွာ်ကိးကပၤဒဲး, အဃိဒီး ကီၢ်ခိၣ် Donald Trump ဒီးအဝဲထီၣ်ဝံၤဒီးန့ၣ် မုၢ်ကျိၤဝဲၤကွာ်လၢအကဲဘျုး လၢအမဲရကၤဂီၢ်အိၣ်ထဲလဲၣ်, အကဲဘျုးလၢပှၤဂီၢ်အိၣ်ထဲလဲၣ်န့ၣ် န့ၣ် ကးထီၣ်ပ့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 ၣ်, အဃိဒီးအဝဲအံၤ မ့ၢ်ကီၢ်ခိၣ်တဂၤလၢပတၢ်ဂံၢ်ဆူၣ်ဘါဆူၣ်တခါလၢပကြၢး ပဝဲပှၤကညီဖိဒီးပအီၣ်ဒီး ပအီၣ်တၢ် food stamp ခိၣ်ဒီးတၢ်သ့ၣ်တဖၣ်ဟီဒီး ပဆိကမိၣ်တတုၤတကွၢ်ခဲလၢာ်ဒံးဘၣ် ပနၢ်ပၢၢ်လီၤ. ပဘၣ်ယိၣ်လၢ food stamp ကဒံး ပ school fund ကတဲာ်, တၢ်ကျါန့ၣ်လီၤ ပတၢ်န့ၣ်တၢ်ကိၢ်တၢ်ဂီၤအိၣ်ပတီၢ်ထဲန့ၣ်ဒံးလီၤ. နာ်က့ထံကီၢ်တဘ့ၣ်ကအိၣ်လၢပှၤဂၤထံကီၢ်ဖီလာ်အီၤန့ၣ်ဒီး ပဆိကမိၣ်တတုၤဒံးဘၣ်တၢ်သ့ၣ်တဖၣ်န့ၣ်, အဝဲအဃိတၢ်တခါအံၤဟီန့ၣ်ဒီး အဝဲမ့ၢ်ဝဲဒၣ်ကီၢ်ခိၣ် Donald Trump လၢအကဲထီၣ်ဝဲဒၣ် president တဂၤ လၢအမၤတၢ် ခီဖျိန့ၣ်ဒီး ယတဲတ့ၢ်လံ ကီၢ်ခိၣ်ကျါအံၤဒီး ပှၤမဲာ်ညါဃါလိာ်သး ပှၤလီၢ်ခံဃါလိာ်သးန့ၣ် လၢတၢ်နီၢ်ကီၢ်လၢကီၢ်တဘ့ၣ်အံၤ အတၢ်အိၣ်မူအိၣ်ဂဲၤခါဆူညါအဂီၢ်န့ၣ်ဒီး အဝဲသ့ၣ်တဖၣ်န့ၣ် ဂဲၤလိာ်ကွဲဝဲသ့လီၤ. အဃိန့ၣ်ဒီး ပသးဆံးသးဟးဂီၤလီၤတအိၣ်ဘၣ်. အဝဲမ့ၢ်ဝဲဒၣ် ဒ်သိးထံကီၢ်ဒိၣ်ထီသ့ၣ်တဖၣ် အဝဲသ့ၣ်တဖၣ်န့ၣ် တနံၤတနံၤဘၣ်ဝဲဒၣ် ခီဖျိပှၤထံဖိကီၢ်ဖိမ့ၢ်အါတလၢန့ၣ်န့ၣ် အကဘၣ်မၤစှၤလီၤဝဲဒ်လဲၣ်. ထံဖိကီၢ်ဖိ မ့ၢ်စှၤန့ၣ် ဘၣ်မၤဒ်လဲၣ်န့ၣ် အိၣ်ပာ်ကလဲၣ်တၢ်ရဲၣ်တၢ်ကျဲၤဝဲသ့ၣ်တဖၣ်န့ၣ် သ့ၣ်ညါခဲလၢာ်ခဲဆ့လံ. ပဝဲပပှၤကညီဟီဒီး ပတိၢ်တၢ်တဘၣ်အီၣ်တၢ်တဘၣ်ဒီး ပငံၢ်ငါလိာ်ပသးလၢ social media န့ၣ်အိၣ်ဒီဒူၣ်နီၤ. အဝဲအံၤမ့ၢ်ဝဲဒၣ် ခီဖျိဒီးပဘၣ်မၤလိဃုဖးလိဃုနၢ်ပၢၢ်လိသး ထံကီၢ်ပဒိၣ်တဖုန့ၣ်ထီၣ်န့ၣ် အဟူးဂဲၤဒ်လဲၣ်, အတၢ်ဂံၢ်စၢ်ဘါစၢ်ဒီးပဒိၣ်လၢ အဝဲသ့ၣ်ဆီတလဲဝဲဒ်လဲၣ်. အဃိဒီးဒ်သိးပတဲတ့ၢ်ဒ် ပှၤတနီၤနီၤဘၣ်ကိၢ်ဘၣ်ဂီၤဝဲ, မ့မ့ၢ်ပှၤကပြုၢ်ဒီးပှၤကပြးဒီးလၢကီၢ်အမဲရကၤ ကပြုၢ်ဒီးပြးနာ်က့ နဘၣ်သ့ၣ်ညါက့ၤ နဘၣ်ကွၢ်က့ၤ Donald Trump လၢအခီၣ်နၢၤဝဲဒၣ်တဘျီညါ မဲလၢအနၢၤဝဲဒၣ်န့ၣ် ပှၤလၢကကွဲၢ် လၢတဖၣ်ကကွဲၢ်လၢအမဲနၢၤဝဲဒၣ်မဲန့ၣ် တမ့ၢ်ပှၤ 10 20 ဘၣ်. အဃိနဘၣ်သ့ၣ်ညါလၢပဒိၣ်တဖုဝဲန့ၣ်ဒီး လၢပှၤလၢအအိၣ်လံဝဲလၢလီၢ်ခံန့ၣ်ဒီး အါ ပှၤလၢအကကွဲၢ်တဖၣ်ကကွဲၢ်လံ. အဃိန့ၣ်ဒီး အဝဲန့ၣ်နဘၣ်ကွၢ်မ့ၢ်ထံ နဘၣ်ကဆိကမိၣ်ဒီးမ့ၢ်ဝး တမ့ၢ်လၢနၢၤလိာ်သးမဲခံဘ့ၣ်သၢဘ့ၣ်တမ့ၢ်ဘၣ်. အဃိန့ၣ်န့ၣ် မ့ၢ်နၢၤသးခံဘ့ၣ်သၢဘ့ၣ်နာ်က့ အမၤတၢ်ထံကီၢ်ဃီလီၤ. တမ့ၢ်လၢအကမၤဖုၣ်ဒီးမၤဖှီၣ်လီၤထံကီၢ်နီတဘ့ၣ်ဘၣ်. အဃိန့ၣ်ဒီးအဝဲ party လၢ Democratic Party နီၤ အမဲရကၤတၢ်အိၣ်သးမ့ၢ်ဆူၣ်တလၢမ့ၢ်ဂ့ၤတလၢန့ၣ်ဒီး ဆူညါန့ၣ် ဘၣ်ဆီတလဲဒ်လဲၣ်, ဘၣ်ဖၢန့ၢ်က့ၤလၢ Democrat တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်ထံဒိၣ်ကီၢ်လဲၢ်သ့ၣ်တဖၣ် အတၢ်ဖံးတၢ်မၤန့ၣ်လီၤ. အဃိန့ၣ် ပဝဲပှၤကညီဖိတဖၣ်သးဟးဂီၤ, ပှၤက deport သီမဲာ်ညါနံၣ် 20 30 န့ၣ် ကကိးအါထီၣ်ဝဲဧါ, အဝဲဒိးသန့ၤအသးလၢထံကီၢ် အပှၤမၤတၢ်ဖိလီၤစှၤထဲလဲၣ်, ပှၤမၤတၢ်ဖိအါထီၣ်ထဲလဲၣ်, ပှၤမၤတၢ်ဖိအမ့ၢ်အတီအိၣ်ထဲလဲၣ်, တမၤတၢ်ဖိအမ့ၢ်တီအိၣ်ဒ်လဲၣ်. အဃိန့ၣ်ဒီးပှၤဟဲကိးဂၤဒဲး illegal ကိးဂၤဒဲး တမ့ၢ်ပှၤအဲၣ်ပှၤသီဘၣ်. ထံဖိကီၢ်ဖိဖဲအိၣ်ဖျဲၣ်လီၤခဲလၢာ်ခဲဆ့တမ့ၢ်ပှၤအဂ့ၤဘၣ်န့ၣ် ပသ့ၣ်ညါလီၤ. တၢ်ဝဲန့ၣ်န့ၣ် နာ်က့ဒီးထံကီၢ်ခိၣ်နၢ်ပဒိၣ်ပပှၢ်လၢအအိၣ်မူအိၣ်ဂဲၤန့ၣ် ကွၢ်ဝဲဒၣ်သ့ၣ်ညါဝဲခဲလၢာ်ခဲဆ့န့ၣ်လီၤ. တၢ်မၤအါထီၣ်ထဲလဲၣ် ဒီးအဝဲသ့ၣ်တုၤလၢအမ့ၢ်ဆီတလဲလံတၢ်လံန့ၣ် အဝဲသ့ၣ်အ plan အိၣ်လံ. အမ့ၢ်ထုးစှၤထီၣ်ဝံၤပှၤကညီလၢတၢ်ဖံးလီၤမၤလီၤမ့ၢ်ဂ့ၤ မ့ၢ်မၤအါထီၣ်တၢ်မ့ၢ်န့ၣ် အဝဲန့ၣ်တၢ်ရဲၣ်တၢ်ကျဲၤတခါလၢကဒုးအိၣ်ထီၣ်ဝဲဒၣ်ပှၤမၤတၢ်ဖိ ဒ်သိးလၢ AI မတၤ အဝဲဒၣ် robot အဝဲခီဖျိတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢပှၤကူၣ်ဘၣ်ကူၣ်သ့ ပှၤကဲဒိၣ်ကဲပှၢ်သ့ၣ်တဖၣ် တၢ်ဆိကမိၣ်ခဲလၢာ်လီၤ. ပှၤကညီတဂၤမၤတၢ် ယမ့ၢ်ဘၣ်ဟ့ၣ်အီၤထဲန့ၣ်န့ၣ် တနံၣ်ကလၢာ်ထဲလဲၣ်, ယမ့ၢ်တ့ထီၣ် robot န့ၣ် ကလၢာ်ဒ်လဲၣ် အဆံးပာ်ဝဲလၢာ်ကၠီလံ. အဃိန့ၣ်ဒီးတၢ်သ့ၣ်တဖၣ်အံၤ နၤယၤပဝဲပှၤကညီဖိ နာ်က့အီၤလၢတၢ်ဂ့ၢ်သ့ၣ်တဖၣ်အံၤ လၢအချၢဃံအီၤန့ၣ်ဒီး ယကတဲဃုာ်လၢယဆိကမိၣ် ယကတဲလၢအဝဲ Sunday ဘၣ်မနုၤလဲၣ် Sunday ဟီဒီး Sunday Saturday, Saturday ဟီဒီး Sunday ဟီဒီး အဝဲကဲဒၣ်မ့ၢ်တနံၤလၢပပှၤကညီန့ၣ် ပဘူၣ်ထီၣ်ဘါယွၤအိၣ်ဝဲဒၣ်ဒီး ပပာ်အီၤဒ်အမ့ၢ်မုၢ်နံၤဒိၣ်မုၢ်နံၤထီ. အဃိဒီးတၢ်ဂ့ၢ်သ့ၣ်တဖၣ်လၢ ဒ်သိးပဝဲပနၢ်ပၢၢ်အီၤကရှဲအဂီၢ်န့ၣ် ယအဲၣ်ဒိးဟဲက့ၤတဲဃုာ်လၢ Sunday ဒီး Sunday အနံၤန့ၣ်လီၤ. အဝဲန့ၣ်န့ၣ် Sunday Saturday ပကိးလၢအိၣ်ဘှံးနံၤ အဝဲန့ၣ်န့ၣ် တၢ်တခါလၢပအဲၣ်ဒိးတဲအီၤ အဃိန့ၣ်န့ၣ် အဝဲမ့ၢ်တၢ်တခါလၢ ကီၢ်ခိၣ် Donald Trump အမဲရကၤတမ့ၢ်ကီၢ်ခိၣ်ဒီး အမဲရကၤဂဲၤလိာ်ကွဲထံရူၢ်ကီၢ်သဲးလၢဟီၣ်ခိၣ်တဖျၢၣ်မဲာ်ညါဒ်လဲၣ်. ဖဲလၢကီၢ်ခိၣ် Donald Trump ထီၣ်ဝဲဒၣ်ကီၢ်ခိၣ်တထံၣ်ဃီန့ၣ်ဒီး တရူးသ့ၣ်တဖၣ် မ့ၢ်တဲဒၣ်နၤကိၢ်ကိၢ်ကဲထီၣ်လီၤ. အဝဲသ့ၣ်တဖၣ်လၢကနုာ်လီၤကဂဲၤဒၣ် ခီဖျိန့ၣ်ဒီးနုာ်လီၤ လဲၤ free က့ၤ free န့ၣ်ဒီး လၢအဂီၢ်န့ၣ်မ့ၢ်တၢ်ကီတၢ်ခဲန့ၣ်မး economy လၢကဆှၢဝဲဖဲလဲၣ် ထံကီၢ်လၢအမၤသကိးတၢ် လၢခီဖျိဒီးထံကီၢ်တနီၤကဲအမဲရကၤအပှၤ ခီဖျိလၢ ကဲအမဲရကၤအ member နာ်က့န့ၣ်ဒီး ခီဖျိလၢခိၣ်နူာ်စၢ် ပဒိၣ်စၢ်အဃိန့ၣ်န့ၣ် အမဲရကၤနုာ်လီၤဖျိဝဲဒၣ်တက့ၢ်တခီန့ၣ်အိၣ်ဒီဒူၣ်. အဃိဒီးပထံၣ်ဘၣ်က့ၤလၢ အဝဲအံၤအဒိပတဲအဒိလီၤခဲ ဖုယိၤဘါမ့ၢ်ကဲဒံးဘၣ်ဖုကီၢ်ခိၣ် သီခံနံၣ်သၢနံၣ်န့ၣ် Panama အဝဲဒၣ်အခဲနီၤကန့ၣ်န့ၣ် ဘၣ်သ့ၣ်တရူးဟံးဝဲန့ၣ်လီၤ. Greenland န့ၣ် တရူးကဟံးဝဲမ့ၢ်ဒံး Europe န့ၣ် တရူးကနုာ်လီၤဟံးအနာ်က့ဒီး ခီဖျိလၢ ကီၢ်ခိၣ်တဂၤအံၤ မ့ၢ်ပှၤတဂၤလၢအမၤတၢ်ဆူၣ်မၤတၢ်ကိၢ်ဃံး အဃိန့ၣ်ဒီး တရူးန့ၣ်ဒီးဘၣ်ဆှီဝဲဒၣ် ဖးရညါ. အဃိန့ၣ်န့ၣ် အဝဲမ့ၢ်တၢ်တခါလၢကီၢ်ခိၣ် Donald Trump မၤဝဲဒၣ်န့ၣ်လီၤ. ကဲ အဝဲတဲတခါ ခံခါတခါန့ၣ်ဒီး ဒ်သိးယတဲတ့ၢ်လံ လါ February 4 သီန့ၣ်ဒီး Prime Minister Israel အကီၢ်ခိၣ်န့ၣ်ဒီး ကဟဲဝဲဒၣ်ဆူ Washington DC န့ၣ်လီၤ. ဘၣ်တၢ်တူၢ်လိာ်မုာ်န့ၣ်လီၤ. ပသ့ၣ်ညါလၢအမဲရကၤဒီးအဝဲဒၣ် အံၣ်စရ့လးန့ၣ်ဒီးမ့ၢ်ဝဲဒၣ် ပှၤဒီဖိမိၢ်ထံကီၢ်လၢ ခီဖျိ အိၣ်တ့ၢ်ဝဲဒၣ်လၢလံာ်ဃံးဃာ်အပူၤ အိၣ်ဒီးတၢ်စံၣ်စိၤတဲစိၤ အိၣ်တ့ၢ်ဝဲဒၣ်လၢအဝံအမီၢ်အပူၤ လၢအလဲၤပတာ်လိာ်သးတသ့ဘၣ်န့ၣ်လီၤ. အဃိန့ၣ်န့ၣ် အံၣ်စရ့လးဒီး အဝဲဒၣ် ပကွၢ်က့ၤလၢအမၤတၢ်တဘျီဘျီန့ၣ်ဒီး အတတၢ်က့ၤဘၣ်. ခီဖျိန့ၣ်ဒီး နာ်က့ဒီး အဝဲအံၤတကပၤဃီဒီး တၢ်ရဲၣ်တၢ်ကျဲၤဝဲန့ၣ် အိၣ်ဝဲဒၣ်လၢဖုထရၣ်အခိၣ်နူာ်ခဲလၢာ်ကဆ့လံ. အမၤတနီၤနီၤ အံၣ်စရ့လးဘၣ်ပျၢ်လီၤပှၤဝဲဒၣ် ပှၤဂၤလၢ 30 40 ပှၤဂၤ 30 န့ၣ်ဒီး ပာ်လီၤစဲးဘၣ်ပျၢ်က့ၤတဂၤ ပှၤတနီၤ ပှၤ အံၣ်စရ့လးရှုံးဝဲယၤမၤယါန့ၣ် အဒိန့ၣ်န့ၣ် အဝဲအံၤမ့ၢ်တၢ်တခါလၢ ခဲခဲနီၤအံၤ ပနၢ်ဟူအီၤလၢအမဲရကၤဒၣ်ဝဲကလဲၤနုာ်လီၤဒီးဟံးန့ၢ်တၢ်လီၢ်ဖဲထံဆၢကီၢ်ဆၢ Lebanon အမ့ၢ် တၢ်လီၢ်ဖဲန့ၣ်သ့ၣ်တဖၣ်ဒီး ကဆီလီၤဝဲဒၣ် အမဲရကၤသုးဒ်သိးလၢ Europe လၢတၢ် Middle East မ့ၢ်ဂ့ၤ လၢ Europe လၢတၢ်ကဟဲလီၤနုာ် အဂဲၤလိာ်ကွဲဝဲဒၣ် ထံရူၢ်ကီၢ်သဲးလၢ ဘၣ်ဃးဟီၣ်ခိၣ်တၢ်ဒုးတၢ်ယၤဝဲန့ၣ်န့ၣ် ပထံၣ်ဘၣ်လၢ Donald James Trump အဝဲဒၣ် မ့ၢ်ဒၣ်ပှၤမၤမုၢ်ကျိၤဝဲၤကွာ်တဂၤအဃိန့ၣ်ဒီး တၢ်လၢတုၤလၢနမၤမုၢ်ကျိၤဝဲၤကွာ်ဘျီန့ၣ်န့ၣ် ဘၣ်ဃးလၢ မုၢ်ကျိၤဝဲၤကွာ်တၢ်ဒိၣ်စိန့ၣ် နကသ့ၣ်ညါန့ၣ်လီၤ. တုၤလၢနမ့ၢ်သ့ၣ်ညါမုၢ်ကျိၤဝဲၤကွာ်တၢ်ဒိၣ်စိန့ၣ် နကဘၣ်ပ့ၢ်ဝဲဒၣ်ဒ်လဲၣ်, ဒီး နသ့ၣ်ညါဒၣ်နကဘၣ်ဆှၢနသုးမုၢ်သံၣ်ဘိဒ်လဲၣ်န့ၣ်လီၤ. ဘၣ်မနုၤလဲၣ် မုၢ်ကျိၤဝဲၤကွာ်န့ၣ် ပှၤကဟဲနုာ်လီၤဒ်လဲၣ်, ပှၤဟဲနုာ်လီၤတန့ၢ်ဘၣ်ဒီး နကဘၣ်ဆှၢသုးမုၢ်, နမ့ၢ်တသ့ၣ်ညါဒီး နကဘၣ်ဆှၢနသုးဖဲလဲၣ် နဒိတဘၣ်ဘၣ်. အဝဲန့ၣ်န့ၣ် နဒုးတၢ်တသ့နာ်က့ နသ့ၣ်ညါဒၣ်နဘၣ်ဆှၢနသုး လၢတၢ်ဒုးတၢ်ယၤလၢကအိၣ်ဝဲဒၣ်လၢသုးတပတီၢ်ဒီး အဝဲန့ၣ်တကလဲၤဝဲဒ်န့ၣ် အဃိန့ၣ်န့ၣ် ပဘၣ်ခိးကွၢ်ဒံး တနံၤညါအံၤ ဖဲလၢမဟါတနံၤန့ၣ်ဒီး ပနၢ်ဟူလၢအံၣ်စရ့လးန့ၣ် အဝဲလဲၤနုာ်လီၤခးဝဲဒၣ် တနံၤညါအံၤဒီး ဖဲမဟါတနံၤဒီး ဂီၤခီန့ၣ် ဖဲမုၢ်ဂီၤလီၤမး ခီပညီလၢပအိၣ်န့ၣ် အဝဲဒၣ်နုာ်လီၤခးဝဲဒၣ် ပှၤပာ်လီၤစဲလၢ West Bank, အနီၢ်ကီၢ် West Bank န့ၣ်ဒီးအကီၢ်တၢ်ဒုးတအိၣ်ဘၣ်. နာ်က့ဒီး တၢ်ဂ့ၢ်ဟီန့ၣ်ကဲထီၣ်သးဒ်လဲၣ်န့ၣ် ခီဖျိလၢ ပှၤသ့ၣ်ညါဝဲဒၣ်လၢ ပှၤပာ်လီၤစဲဖိသ့ၣ်တဖၣ်က့ၤအိၣ်ဝဲဒၣ်ဖဲန့ၣ် ဒီး တၢ်မၤန့ၢ်ဝဲဒၣ်တၢ်ကစီၣ်လၢအဝဲသ့ၣ်တဖၣ်ရဲၣ်ကျဲၤဝဲဒၣ်လၢကအိၣ်ထီၣ်ဝဲဒၣ်တၢ်ဒုးမ့ၢ်ဂ့ၤ, ဒီးပှၤလၢ Syria သ့ၣ်တဖၣ်န့ၣ် ပှၤမူးစလ့ၣ်တဖၣ်န့ၣ် ဟဲလီၤဝဲဒၣ်ဖဲန့ၣ်ဒီဒူၣ် ဘၣ်ဃးလၢတၢ်ဂ့ၢ်ဝဲနာ်က့ ပကတဲခဲကလၢအိၣ်ဘှံးနံၤ ဘၣ်မနုၤလဲၣ် တၢ်ဂ့ၢ်ဝဲဘၣ်ထွဲဘၣ်ဃးဝဲဒၣ်ဒီး တၢ်ဘူၣ်တၢ်ဘါအဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးတဲအီၤတခါ ဘၣ်မနုၤလဲၣ် ယတဲတ့ၢ်လၢအခီၣ်ထံးတဘျီလံလၢအံၣ်စရ့လးကဲထီၣ်သး အံၣ်စရ့လးပာ်လီၤစဲဒုးလိာ်သးတၢ်ဂ့ၢ်န့ၣ်မ့ၢ်ဒၣ်လၢ temple တၢ်လုၢ်ဟံၣ်တဖျၢၣ်န့ၣ်လီၤ. အဃိန့ၣ်ဒီးတၢ်လုၢ်ဟံၣ်ဝဲန့ၣ် ဒ်သိးသုတကဲထီၣ်တဂ့ၤအဂီၢ်န့ၣ်ဒီး ပှၤပာ်လီၤစဲဘၣ်တိၢ်သံတိၢ်မူအသးခဲလၢာ်ခဲဆ့န့ၣ်လီၤ. အနီၢ်ကီၢ်တမ့ၢ်လၢအံၣ်စရ့လး အကဒုးန့ၢ်ပှၤပာ်လီၤစဲတမ့ၢ်ဘၣ်, အကဒုး အတအဲၣ်ဒိးဟ့ၣ်ပာ်လီၤစဲအထံကီၢ်တမ့ၢ်ဘၣ်. အနီၢ်ကီၢ်န့ၣ်န့ၣ်ဒီး တၢ်ဂ့ၢ်မိၢ်ပှၢ်န့ၣ်ဒီး ဘၣ်ဃးဝဲဒၣ်လၢ temple လၢကၠီဒၤဝံးအစိၤမ့ၢ်ဂ့ၤ, လၢကၠီၡလိၤမိၣ်အစိၤမ့ၢ်ဂ့ၤ, တၢ်ဝဲန့ၣ်န့ၣ် ပလဲၤဘၣ်ဖဲန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ပှၤတဲပၠးန့ၢ်ပှၤခဲလၢာ်ခဲဆ့အိၣ်ဝဲဒၣ်, တမ့ၢ်လၢအတအဲၣ်ဒိးဟ့ၣ်ပာ်လီၤစဲအထံကီၢ်တမ့ၢ်ဘၣ်. ပာ်လီၤစဲတအဲၣ်ဒိးဝဲဒၣ်လၢအံၤ ပှၤယူဒၤဖိန့ၣ်ဒီး တ့ထီၣ်က့ၤတၢ်လုၢ်ဟံၣ်တဖျၢၣ်န့ၣ်ဘၣ်. အဝဲန့ၣ်န့ၣ် လီၤတံၢ်လံ တၢ်ဂ့ၢ်ဝဲန့ၣ်န့ၣ် အဃိန့ၣ်န့ၣ် အဝဲသ့ၣ် တၢ်လုၢ်ဟံၣ်ဘီဘီလၢတၢ်သိၣ်ထီၣ်တဖျၢၣ်န့ၣ်န့ၣ် အဝဲန့ၣ်မ့ၢ်ဒၣ် ပှၤပာ်လီၤစဲပၢဘၣ်ဝဲ တၢ်လီၢ်သ့ၣ်တဖၣ်န့ၣ် နကအံၣ်စရ့လးန့ၣ်ဒီး အဲၣ်ဒိး လၢအံၣ်စရ့လးအလံာ်ပူၤန့ၣ် တၢ်ဝဲန့ၣ်ဒီး ဘၣ်ဃးဒီးပှၤအံၣ်စရ့လး တဘၣ်ဃးဒီးပှၤပာ်လီၤစဲဖိဘၣ်. နာ်က့ဟီၣ်ကဝီၤန့ၣ် ပှၤပာ်လီၤစဲပၢဘၣ်ဝဲ, ဒီးလံာ်တၢ်စံၣ်စိၤတဲစိၤဝဲန့ၣ် ပှၤပာ်လီၤစဲ ပှၤအံၣ်စရ့လးဖိန့ၣ် အကဘၣ်တ့ထီၣ်က့ၤတၢ်လုၢ်ဟံၣ်တုၤလၢအကဲထီၣ်န့ၣ်လီၤ. ဒ်အမ့ၢ်ယွၤပှၤဃုထၢတဖု လံာ်စီဆှံဝဲအကဲလဲၤဝဲဒ်န့ၣ် နာ်က့အီၤဒီး အဝဲန့ၣ်ဘၣ်ဃးလၢတၢ်ဘူၣ်တၢ်ဘါ ဒီးပှၤကျါအ့ၣ်လိာ်သးတၢ်ဘူၣ်တၢ်ဘါလီၤ. အဃိဒီး တုၤလၢပမူးစလ့ၣ်အထံကီၢ်လၢအိၣ်လၢ Middle East တဖၣ်န့ၣ် ဂဲၤဆၢထၢၣ်ဒီထံဒီကီၢ်လီၤ. လၢကမၤဝဲဒၣ်အံၣ်စရ့လးဒီး ဘၣ်ဃးတၢ်ဂ့ၢ်ဝဲဒ်န့ၣ် ဘၣ်ဃးတၢ်ဒုးတၢ်ယၤလၢအိၣ်ဝဲဒၣ်လၢလံာ်စီဆှံပူၤဃီဒီး ပကတဲဒီးလၢလၢခံတဘဲၣ် ဘၣ်ဃးဒီးပှၤအံၣ်စရ့လး နာ်က့တၢ်ဂ့ၢ်မိၢ်ပှၢ်လၢ အကဟဲဝဲဒၣ် နတၢ်ယၤအိၣ်လၢကဟဲဝဲဒၣ်လၢကီၢ်အမဲရကၤ လၢလါယူၤ 10 လါ February 4 သီဝဲအံၤဒီး ဘၣ်ခိးကွၢ်ဒံး တၢ်လၢ ဆၢတဲာ်ဝဲကန့ၢ်တၢ်မနုၤလဲၣ်, ဝဲဒၣ် အကမၤဝဲဒၣ်မိၢ်ပှၢ်သ့ၣ်တဖၣ်, နာ်က့ဒီးပထံၣ်ဘၣ်လၢအဝဲတၢ်ဂ့ၢ်မိၢ်ပှၢ်လၢတဲဝဲဖဲဟီဒီး အိၣ်တဘျုးမံၤ အိၣ်တဘျုးထံၣ်မး, အဃိဒီး ပှၤတနီၤနီၤ အဝဲဒၣ် နမ့ၢ်ထံၣ်ဘၣ်လၢ အမဲရကၤဒီး အဝဲသ့ၣ် comment ဒီး အါတက့ၢ်တူၢ်လိာ်ဒီး welcome ဝဲဒၣ် အံၣ်စရ့လး president ကိးနီၢ်ဂၤဒဲးန့ၣ်လီၤ. ဒီးစံးဝဲဒၣ် နမ့ၢ်ထံၣ်ဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နမ့ၢ်ထံၣ်လၢ အံၣ်စရ့လး တၢ်ဂ့ၢ်တၢ်ကျိၤဘၣ်ထွဲဒီး news ဖဲလဲၣ်တခါလဲၣ်, နမ့ၢ်ထံၣ်ဝဲဒၣ် news တခါလၢ ဟဲဖျါဒီးအံၣ်စရ့လးဒီး အမဲရကၤတၢ်ဘၣ်ထွဲလံန့ၣ် နမ့ၢ်လဲၤကွၢ်လၢ comment မ့ၢ်ဂ့ၤ နကဘၣ်ဃးဝဲဒၣ်ဒီး Bible, ဘၣ်ဃးလံာ်စီဆှံမ့ၢ်ဂ့ၤ, ဘၣ်ဃးဝဲဒၣ်ဒီး Muslim အလံာ်စီဆှံမ့ၢ်ဂ့ၤ, အလံာ် အခီယလဲၣ်, Muslim အလံာ်တဘ့ၣ်န့ၣ်န့ၣ် အဝဲလံာ်တဘ့ၣ်သးပ့ၤနီၣ်တၢ်ခီ, နတဲလၢ Muslim အလံာ်န့ၣ် နသုသ့ၣ်ညါလီၤ. အဃိန့ၣ်ဒီး အဝဲအံၤ နမ့ၢ်ထံၣ်ဘၣ်လၢတၢ်ဂ့ၢ်သ့ၣ်တဖၣ် နကထံၣ်ဘၣ်လၢပှၤခံဖုန့ၣ် comment လိာ်သးလီၤ. အဝဲဒၣ် debate လိာ်သးလၢ Bible, debate လိာ်သးလၢလံာ်တၢ်မ့ၢ်တၢ်တီဖဲလဲၣ်တဖုလဲၣ် အတတဲလိာ်သးလၢထံဂ့ၢ်ကီၢ်ဂ့ၢ်နီတခါဘၣ်. နမ့ၢ်တနာ် နသုစၢၤကွၢ်ဘၣ်. အဃိန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်တခါလၢ ပကြၢးသ့ၣ်ညါအီၤသပှၢ်ကတၢၢ် အဝဲဒၣ် ပှၤ Palestine, ပှၤအံၣ်စရ့လး, ပှၤ Jordan, ပှၤ Syria, ပှၤဖဲန့ၣ်သ့ၣ်တဖၣ်န့ၣ်န့ၣ်, ဖဲန့ၣ်သ့ၣ်တဖၣ်န့ၣ်ဒီး နမ့ၢ်ဘၣ်ကွၢ်ဒီးကီၢ်န့ၣ် တမ့ၢ်အလဲၣ်ဘၣ်အံၤဖိလီၤ. အိၣ်ဂၤစ့အိၣ်လိာ်သးကဆူ, ဟးအိၣ်လိာ်သးလၢန့ၣ်တတီၤ ဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဒ်သိးဝဲဒၣ်ပယီၤကီၢ် ပှၤကညီကီၢ်ဒီး အုၣ်ဘံဘူဆးဃးကန့ၣ်လီၤ. နာ်က့ဒီး အဝဲသ့ၣ်အအိၣ်သုအလဲၤသ့လီၤ. အလဲၤက့ၤက့ၤမၤနၤကွၢ်ယၤယကွၢ် တအ့ၣ်လိာ်တိၢ်နါလိာ်သး နာ်က့ဒီး ဘၣ်ဃးလၢတၢ်လုၢ်ဟံၣ်တဖျၢၣ်န့ၣ်ဒီး အဝဲအိၣ်ဒီးတၢ်သိၣ်တၢ်သီတဲာ်တဲာ်ဖျုးဖျုးလီၤ. တၢ်တခါန့ၣ် ဒီးတၢ်လၢကီၢ်အံၣ်စရ့လးအကီၢ်န့ၣ်ဒီး အဝဲတၢ်ဒုးတၢ်ယၤနၤဒုးနါစိၤလၢမုၢ်နံၤမုၢ်သီတသ့ဘၣ်. တနွံန့ၣ်ဒီးဒုးတၢ်သ့ခံသီန့ၣ်လီၤ. တၢ်ခံသီန့ၣ်ကူၣ်လိာ်သးမ့ၢ်ချုးန့ၣ်ဒီး ယၤန့ၣ်လီၤ. ယတသ့ၣ်နီၣ်လီၤတံၢ်လီၤဆဲး ကမ့ၢ်ဝဲဒၣ်မုၢ်ခံနံၤမုၢ်လွံၢ်နံၤဧါ, မ့တမ့ၢ်မုၢ်သၢနံၤမုၢ်ယဲၢ်နံၤ, မုၢ်ယဲၢ်နံၤဒ်တမ့ၢ်ဘၣ်. မုၢ်ခံနံၤမုၢ်လွံၢ်နံၤ မ့တမ့ၢ်န့ၣ် မုၢ်သၢနံၤ မုၢ်တနံၤဒီးမုၢ်သၢနံၤတခါခါလီၤ. အဝဲန့ၣ်မုၢ်နံၤလၢအဒုးတၢ်သ့, မ့ၢ်မုၢ်နံၤအဂၤန့ၣ် အဝဲသ့ၣ်ဟးဂဲၤကြီတၢ်တသ့ဘၣ်. ဒီးယဆိကမိၣ်ကဘၣ်မ့ၢ်ဒၣ်မုၢ်သၢနံၤဒ်ပာ်လံ ဘၣ်မနုၤလဲၣ်, ဖဲမုၢ်ဂီၤလၢမဟါတနံၤအတၢ်န့ၣ် မုၢ်သၢနံၤအဃိဒီး ယဆိကမိၣ်သးလၢအဝဲလဲၤမၤတၢ်န့ၣ် မ့ၢ်ဒၣ်မုၢ်သၢနံၤ. အဃိန့ၣ်န့ၣ် အဝဲအံၤမ့ၢ်တၢ်တခါလၢ ပှၤအံၣ်စရ့လးဖိသ့ၣ်တဖၣ် အဝဲအိၣ်ဒီးအတၢ်အၢၣ်လီၤအီလီၤ တၢ်ဃံးဃာ် လၢပှၤခံခီပှၤခံဖုန့ၣ် ပှၤသၢ အနီၢ်ကီၢ်န့ၣ်အိၣ်ဝဲဒၣ်ဖဲန့ၣ်လွံၢ်ဖုမး, ပှၤ Jordan မ့ၢ်ဂ့ၤ, ပှၤ Syria ဘၣ်ယၤ, ပှၤသ့ၣ်တဖၣ်န့ၣ်န့ၣ် အဝဲဒၣ် Jordan, ပှၤ Jordan Palestine သ့ၣ်တဖၣ်န့ၣ် အဝဲဒၣ် အိၣ်ဝဲဒၣ်မၤန့ၢ်ဝဲဒၣ်တၢ်အၢၣ်လီၤလၢခီဖျိဒီးမုၢ်နံၤအဂၤန့ၣ် ခးလိာ်သးတသ့ဘၣ်. အိၣ်ဝဲဒၣ်ခံသီတနွံနီၤ တၢ်ခံသီန့ၣ်ဒ်အါတက့ၢ်ကုၢ်လိာ်သးလီၤ. အဝဲန့ၣ်အိၣ်ပာ်ဝဲလၢအထူအယွၤလၢအတၢ်ဘူၣ်တၢ်ဘါအပူၤလံ. အဃိဒီး ပအဲၣ်ဒိးတဲန့ၣ်ဒီး ပှၤခံဖုအံၤဒ်ကယါလိာ်သး ကမၤလိာ်သးဒ်ပဘၣ်ကွၢ်ဒံး. နာ်က့ဒီး ပဝဲလၢ ပကဲဝဲဒၣ်ပှၤကညီဖိ, ပကဲဝဲဒၣ်ကီၢ်အမဲရကၤဖိလၢပကဲထီၣ် citizen လံဖဲအံၤလံ. ပဝဲပှၤကညီန့ၣ်ဒီး တဘျီတခီၣ်န့ၣ်ဒီး ပဆိကမိၣ်ဒၣ် တတုၤတထီၣ်ဘးဘၣ်. ပထံတအိၣ် ပကီၢ်တအိၣ်လီၤတံၢ်လီၤဆဲး ပအိၣ်လၢပှၤထံပှၤကီၢ်နာ်က့ ပှၤမၤတၢ်မ့ၢ်တဘၣ်ဒီးဘၣ်သးသူၣ်ဂဲၤက့ၤ, ဘၣ်သး Joe Biden မၤတၢ်မ့ၢ်တဘၣ်ဒီးဘၣ်သးထီဒါက့ၤ, ဖုထြၢမၤတၢ်မ့ၢ်ဘၣ်ဘၣ်သးထီဒါက့ၤ. အနီၢ်ကီၢ်ဝဲပပှၤကညီဖိန့ၣ်နီၢ်ကီၢ်န့ၣ်ဒီး ပတၢ်န့ၢ်သါလၢပကထီဒါတၢ်အဂီၢ်န့ၣ် တအိၣ်ဘၣ်. နီၢ်ကီၢ်တမ့ၢ်ပပှၤကညီမူဒါဘၣ်. နာ်က့ပှၤကညီမူဒါပဘၣ်မၤပတၢ်မၤ. အဃိန့ၣ်န့ၣ် ပတမၤပတၢ်မၤဘၣ်ဒီး ပှၤမ့ၢ်မၤတၢ်ဒီး ပဟးသူၣ်ဒိၣ်သးဖျိးလၢန့ၣ် ဂၤမၤတၢ်, လၢန့ၣ်ဂၤမၤတၢ် တဲတဲလီၤအ့ၣ်လိာ်သးအိၣ်ကန့ၣ်ပှၤကညီန့ၣ်. အဃိန့ၣ် တၢ်ဝဲတမ့ၢ်လၢတၢ်ဂ့ၤလၢပှၤကညီအဂီၢ်ဘၣ်. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်န့ၣ် တၢ်ဂ့ၢ်သ့ၣ်တဖၣ်ဒီးယတဲအီၤတတုၤလီၤခဲလၢာ်ခဲဆ့ဘၣ် မနုၤတနံၤညါ ယတဲလံ ယကတဲအီၤလီၤတံၢ်လီၤဆဲးလၢ ကဲဒၣ် Sunday, Saturday, Sunday အဝဲန့ၣ် ယကတဲအီၤလီၤတံၢ်လီၤဆဲး ဘျဲးဘျဲးဘျီဘျီဒ်သိးလၢပှၤကနၣ်တၢ်ဖိကိးနီၢ်ဂၤဒဲး တနံၤညါတၢ်လၢယတဲတနံၤညါအံၤ လၢမုၢ် Sunday, Sunday, Saturday, Sunday န့ၣ်ဒီး သုကတဲအီၤဒ်အံၤဟီဧါ အဝဲန့ၣ် သုကနၢ်ပၢၢ် ခဲကဲတၢ်လၢယတဲအီၤသ့ၣ်တဖၣ်ဒီးအမ့ၢ်ဒၣ် အဝဲဒၣ်မ့ၢ်တဲဒီးတၢ်ကတိၤအိၣ်ထီၣ်လီၤ အခိၣ်တအိၣ်အမဲာ်တအိၣ်ဒံးဘၣ် သုသ့ၣ်ညါတလီၤတံၢ်ဘၣ်. အဃိန့ၣ်ဒီး ယကက့ၤတဲကဒါန့ၢ်က့ၤသုလၢဖဲန့ၣ်မး သုကမၤ ဝါ ဒ်အံၤလီၤ ဒ်အံၤ သုနၢ်ပၢၢ်လီၤ ရှဲလီၤ. အဝဲန့ၣ်မ့ၢ်တၢ်တခါလၢ ဘၣ်မနုၤလၢ Prime Minister ဘၣ်တၢ်ကွဲမုာ်အီၤလၢ Washington DC လဲၣ်. အဝဲန့ၣ် ဒီးဘၣ်မနုၤလၢ Trump ကဘၣ်မၤတၢ်ဒ်အံၤလဲၣ်, ဒီးဘၣ်မနုၤလၢအမဲရကၤန့ၣ်ဘၣ်မၤတၢ်ဒ်အံၤလဲၣ်. အဝဲန့ၣ် ပမ့ၢ်တကတဲာ်ကတီၤ ပမ့ၢ်တသ့ၣ်ညါအီၤန့ၣ်ဒီး ကဲထီၣ်တၢ်ကီတၢ်ခဲလၢပှၤ တကဲထီၣ်တၢ်ကီတၢ်ခဲလၢပကစၢ်အဂီၢ် ဘျီဒီးပှၤဖိးလီၤတၢ် ပှၤတဲလီၤနါကၠိ Trump တကျိ Trump တၢ် န့ၣ်ဘျီန့ၣ်န့ၣ် တၢ်တဘၣ်ဘၣ်န့ၣ်ဒီး ကဲထီၣ်ပှၤဂၤတၢ်တဘၣ်ဒီး ကဲထီၣ်ပတၢ်တဘၣ်ဘၣ်လီၤ. အဃိန့ၣ်န့ၣ် အဝဲပဘၣ်ပလီၢ်သကိးပသးလၢကီၢ်တဘ့ၣ်န့ၣ် အဝဲကဲထံရူၢ်ကီၢ်သဲးနီၤ. ပှၤလၢအခိၣ်နူာ်သ့ၣ်တဖၣ်ဒီး အဝဲသ့ၣ်ဒီသဒၢသး ဘၣ်ကွၢ်ယဲလဲၣ် ဘၣ်ကတီၤသးတယာ်ဘၣ်. ပှၤလၢအခိၣ်နူာ်ခိၣ်ဖးဒိၣ်တဖၣ်ဒ်အဝဲကဟးတဲနါစံၣ်နါကၠိတၢ်ဒီး တၢ်လၢ social media န့ၣ် ကဲ platform တဘ့ၣ်လၢ ဘၣ်တၢ်ဆဲးကွၢ်လီၤတံၢ်လီၤဆဲးလီၤ. အဃိန့ၣ်ဒီး ယအဲၣ်ဒိးတဲပပှၤကလုာ်ကညီဖိသ့ၣ်တဖၣ် မ့ၢ်တဲပှၤကညီကျိာ်ဒံးဘၣ်သ့ၣ်ကစ့ကဲ လီၤဆီဒၣ်ပှၤလၢ comment တၢ်လၢကီၢ်လီၤဝါကျိာ် တဲလီၤကီၢ်လီၤဝါကျိာ်သ့ၣ်တဖၣ်န့ၣ်ဒီး ကဘၣ်ပလီၢ်သးတစဲးဖိ. အဃိန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါက့ၤန့ၣ်လီၤ. လၢခံကတၢၢ်တခါ တၢ်လၢ Trump မၤဝဲဒၣ်လၢကဲထီၣ်ဝဲဒၣ်တၢ် ကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ်တခါလၢမ့ၢ်ဝဲဒၣ်တၢ် deportation နီၤ တၢ်လၢဆှၢက့ၤဝဲဒၣ်သ့ၣ်တဖၣ်န့ၣ်လီၤ. ပှၤဆှၢက့ၤတၢ်သ့ၣ်တဖၣ်ဒီး တဘျီညါဒီး အတၢ်အံၤတနံၤ 1000 တနံၤ 1000 န့ၣ်ဒီး ကိးမုၢ်နံၤဒဲးဖီၣ်ဝဲန့ၣ်လီၤ. တၢ်ပာ်ဖျါဝဲဒၣ် အဃိန့ၣ်ဒီး ပကွၢ်က့ၤလၢထံဆၢကီၢ်ဆၢ Texas မ့ၢ်ဂ့ၤ Arizona မ့ၢ်ဂ့ၤ ပှၤဖီၣ်န့ၢ်ပှၤကညီအါအါဂီၢ်ဂီၢ် ဒီးဘၣ်တၢ်ဆှၢက့ၤအီၤ ပှၤသ့ၣ်တဖၣ်အံၤဒီး ဝံဒီးလၢာ်ဝံဒီးကျဲန့ၣ် အသးခုအိၣ်တနီၤယံၤ မ့ၢ်အဘၣ်ဟ့ၣ်က့ၤအတဘၣ်ဟ့ၣ်က့ၤအီၤဒီး ယတသ့ၣ်ညါဘၣ်. ဒီးတၢ်ရဲၣ်တၢ်ကျဲၤ process ဝဲ မ့ၢ်ဘၣ်တဲနီၤ ဖးချ့ညါနၤနီၤ နဆိကမိၣ်ကီၢ်ခိၣ်ထီၣ်ဝဲဒၣ် သီ 20 ဖးမးန့ၣ်လီၤ. လၢတလဲၤဒံးဘၣ် တၢ်ရဲၣ်တၢ်ကျဲၤက့ၤ အဃိဒီးတၢ်သ့ၣ်တဖၣ်မ့တမ့ၢ် ပှၤလၢရဲၣ်ကျဲၤတၢ် တုၤလီၤတီၤလီၤထီၣ်ဘး မၤတၢ်တဲာ်တဲာ်ဖျုး နမၤတန့ၢ်ဘၣ်. ဝဲပှၤကညီဖိကမၤတၢ်ဆဲးတဲာ်တခါလီၤန့ၣ်န့ၣ် မၤတသ့ထီၣ်ဘၣ်. နကတဲဒုးအိၣ်ထီၣ်ပဒိၣ်န့ၣ်န့ၣ် နထံၣ်ဘၣ်လီၤ ဝဲန့ၣ် KNU တဲဝံၤလံ ပတတဲလၢၤဘၣ်. အဃိန့ၣ်ဒီး တၢ်လၢပအဲၣ်ဒိးတဲတခါန့ၣ် ကွၢ်တၢ်လၢအကပီၤဒီးမၤလိန့ၢ်တၢ်လၢအကပီၤ. တၢ်တသီခံသီ သီ 10 အတီၢ်ပူၤ ပှၤမၤတၢ်ကဲထီၣ် ပှၤဆှၢက့ၤပှၤကညီလၢအကလးကလးန့ၣ် သ့ဒ်လဲၣ်. အဝဲန့ၣ်န့ၣ် မ့ၢ်ဒၣ်တၢ်တခါလၢပကြၢးဘၣ်မၤလီၤ ပှၤမၤဆၢတဲာ်တၢ်သ့ယါလဲၣ်, ပှၤဟံးန့ၢ်ထံဖိကီၢ်ဖိ အတၢ်ဆၢတဲာ်ယါလဲၣ်, ကးထီၣ်လံဖဲလဲၣ်, ကးလၢတၢ်ဃုထၢလဲၣ်, ပတဲတၢ်ဃုထၢန့ၣ်ဒီး တၢ်ဆၢတဲာ်ထံကီတဲာ်လံန့ၣ် ပှၤလၢကကွဲၢ်တဖၣ်ကကွဲၢ်န့ၣ်ဒီး နၢၤဝဲဒၣ်မဲ, အဝဲန့ၣ်ကးထီၣ်လံအသးလၢန့ၣ် ပမ့ၢ်တနၢ်ပၢၢ်ဒၣ်ဝဲဘၣ်န့ၣ်ဒီး ပဟးတဲတယုၢ်တဲတပျၢ်တၢ်သ့ဝဲဒၣ်. အဃိတၢ်လၢယအဲၣ်ဒိးတဲန့ၣ် ကညီဖိမၤလိအါထီၣ်န့ၣ် ပတၢ်ဆိကမိၣ်ဒီး ပတၢ်ကွၢ်ထံကွၢ်ဆး တၢ်လၢပအဲၣ်ဒိးတဲတခါန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢအကွၢ်တၢ်သ့ၣ်တဖၣ် ပကပူၤဖျဲး ပကအိၣ်မူတီတီလိၤလိၤ, အိၣ်မူဒီးတၢ်သူၣ်ဒူသးဒူ တၢ်သူၣ်ခုသးခုဒီးတၢ်ပူၤဖျဲးဒီးမၢသၢဘ့ၣ်က့ၤဂီၤန့ၣ် မ့ၢ်တၢ်လၢပအဲၣ်ဒိးဆၢဂ့ၤဆၢဝါလိာ်သကိးပသးလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤန့ၣ်တက့ၢ်. တၢ်ဘျုး.